အဝဲကဲဆၢထၢၣ်ဘျဲညါန့ၣ် မုၢ်ယလဲၤကွၢ်တုၤ အဝဲဆိကမိၣ်လၢအပၢ် အပၢ်ဒုးမၤဒၣ်ဖဲဟံၣ်မဲာ်ညါသဲးကဲယဲနီၤ, နကွၢ်ထါလၢဖိဟဲဟးလၢယၤယၤ နဟဲဟးမုာ်အဖိဒၣ်, နဟဲဟးမုာ်န့ၣ်, ဟဲဟးမုာ်ဒီး, ဖဲလၢနမူယၤယၤထံၣ်အီၤ ဖဲဒၣ်နမူယၤယၤထံၣ်အီၤ, အဲၣ်ဒိးယၤယၤထံၣ်ချ့, ထါလၢလၢအံၤ, နမူယၤယၤထံၣ်ချ့ ပကလဲၤလီၤ ပကလဲၤလီၤချ့, နမူယၤယၤထံၣ်ချ့, တထံၣ်လီၤ တထံၣ်လီၤ, အတကွၢ်တၢ်ဘၣ်ဒ်န့ၣ်, အတဲတဲပဲတဲတဲ လဲၤဖိဒၣ်, ဘၣ်လၢဖိဒၣ်, နမူယၤယၤထံၣ်မယၤလံလံ, ထါလၢအံၤ ကွၢ်လံ ထါလၢ, ထါလၢအံၤ, အဝဲကွၢ် အဝဲကွၢ်, အကွၢ်ဝဲဂ့ၤ, မ့ၢ်လၢ, တနံၤညါအံၤ, ထါလၢလၢဖိဟဲကွၢ်ဆ့ကၤလၢလၢ ဆ့ကၤညၣ်ဂ့ၤမးနီၤ, ဆ့ကၤညၣ်ဂ့ၤမးဝဲဒၣ်နီၤ ပကလဲၤတ့, အဝဲ, အပၢ်ဆ့ကၤ, နီၤ လံလံလံ, နကွၢ်ယၤ, နကွၢ်ယၤ, နသီၣ်ဆ့ကၤတစိၤ နဘၣ်ဒီးနပၢ်လၢကၠီမး ဘိတဂ့ၤလီၤ နသုမၤတၢ်တကျိၤအံၤဒ်, နကွၢ်ယၤ, အမိၢ်ဒူသီၣ်ယၤတၢ်တစိၤအံၤဒ်, happy မး happy လီၤဝဲဒၣ်, လၢအံၤ, ကဲ ပစးထီၣ်လံနီၤ, သ့ၣ်ထူၣ်ထီၣ်လံ နဘၣ်ခူၣ်မ့ၢ်အံၤ ယဒ့ဖိခူၣ်ဒံးဖးလဲၢ်ဆ့ၣ်နွၤ, နဘၣ်ခူၣ်လီၤနဲနဲမးယဲ အခၢၣ်သးလီၤ နသူၣ်အီၣ်ဒီးတၢ်နထဲန့ၣ်နီၤ, တၢ်ခါအံၤဟီၣ်ခိၣ်ကပၤလၢခါန့ၣ် ဟီၣ်ခိၣ်တဂ့ၤယၤလီၤ, တၢ်ခါနမ့ၢ်သူၣ်ဘျီဒၣ်, နဘၣ်ခူၣ်လီၤမ့ၢ်ယီၢ်စဲးနီၤထဲလဲၣ် တၢ်တခါန့ၣ်ယၤ ပဆိကမိၣ်အဝဲပကသူၣ်တၢ်လီၤ, ဘၣ်မၤဘျီစဲးဘျီစဲးဒ်မနုၤလဲၣ်, ဘၣ်လဲၣ်ဖိတဒါ, တၢ်ခါအံၤအီၣ်န့ၢ်ဝဲဖိဒါ, အီၣ်န့ၢ်မုၢ်ဂၤဒဲး, ဟါ, သူၣ်ဖီဒီး, ဒီးပမၢဝဲမၤပျီန့ၢ်ပှၤလံ မ့ၢ်လဲၣ်, တဲယၤလီၤဖိဒါ, ထါလါလါအံၤ ထါလါလါအံၤ, ကိးဒၣ်ကိးဒၣ်, လဲၤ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 , ဒီးစုဖိန့ၣ်ကိးဒၣ်, ထါလါ, နကွၢ်ဂ့ၤအဖိဒါ, နကွၢ်ဂ့ၤဧါ, ကွၢ်ဂ့ၤ ကွၢ်ဂ့ၤ ကွၢ်ဂ့ၤအဖိဒါ, ကွၢ်မ့ၢ်ဂ့ၤဟဲဟးနီၤ, မိၢ်မိၢ်မိၢ်ဟဲဟးယုာ်နီၤ, ကိညါကဲး တနီၣ်ဒဲးဝဲအံၤတမၤဘၣ်သုတၢ်ဟိတခိၣ်အံၤဒီး, နကွၢ်လၢပကဘၣ်သူၣ်လီၤဒံးဖီဒီဒူၣ်ဒံးဘၣ်ဒူၣ်နကွၢ်လၢ, ထါလါဖိအံၤ ထါလါလါအံၤ, န့ၣ် ထါလါလါလၢန့ၣ်န့ၣ် နထံၣ်ဧါ ထါလါလါ ထါလါလါ, ဟးလူၤဝဲဒၣ်နကွၢ်န့ၣ်, တၢ်မုာ်ဘၣ်န့ၣ်, ထါလါလါ လါလါ ဝဲကိးလီၤ ဝဲကိးလီၤ ဟဲလ့ ဟဲလ့ တဘၣ်, တဘၣ်လဲၤဟီဖိဒါ, ဟဲ ဟဲ ဟဲ, ယဲ ဝဲဟဲလ့ ကဟဲလ့ယဲ နကွၢ်ယဲ, လ့လ့ ထါလါ, ထါလါကွၢ်လ့ ထါလါ, ယကလီၤကွၢ်, ယဲ, ထါလါလါ, ဖိဒါအံၤလၢဟီ အံၤလၢဟီ လဲၤ လဲၤလၢန့ၣ် လဲၤလၢနီၢ်နီၢ် လဲၤ, န့ၣ် လဲၤ, ခိၣ်သၣ်ခံကဘၣ်သ့ၣ်, နဘၣ်သ့ၣ်လီၤအကပၤဟီ, နဘၣ်ခူၣ်လီၤမ့ၢ်ယီၢ်, နဘၣ်မၤမ့ၢ်ဘူးတစဲးယဲသ့ၣ် ဟးတိၢ်နီၤ, ဝံမ့ၢ်ဆါတဲဝဲဒၣ်ပဲာ်တိၢ်နၤ, ဟါ, အီ ဟးတိၢ်နီၤ, ဒၣ်, ဟါ, ဘၣ်ဃးဘၣ်အဝဲခူၣ်ဝဲလၢန့ၣ်တထူၣ်လံဒီး, ခံထူၣ်, ပကမၤ ไม่ใช่ ปกมၤทางเดินด้วยไง หกต้นได้อยู่ ตรงนี้ต้นหนึ่ง แล้วก็ทางเดินไปตรงนี้ နီၤ ဟဲလဲၣ်နီၤ, မၤဒီးကျဲအံၤ ဖဲ ဖဲတခိၣ် ဖဲတခိၣ်, ခိၣ်န့ၣ်တခိၣ်, မုၢ်အဖိဒါ ဟဲလိာ်ကွဲမုၢ်အဖိတဒါ, ယဖိယလံၤဒိၣ်အံၤ, မ့ၢ်လဲၣ်ဖိဒါ, အိ နဟဲဟးမုာ်ဧါ ဒ်ဒ်တၢ်ဝဲ အဘၣ်လီၤ. န့ၣ် အပၢ်မ့ၢ်အိၣ်ပၢ်ဟးကၠီၤမးနီၤ. အဝဲလဲၤဆူအနီၣ်ဝံၤအဟဲက့ၤဒံးဧါ, ဟံၣ်မဲာ်ညါဒ်ဒီးပှၤဟဲဖျးဝဲဒၣ်ဒ်ဒီး, အလိၤအလီၢ်ဒံးဧါ, အဝဲဆိကမိၣ်လၢပၢ်ဒီး, ပၢ်ပၢ်, အဝဲကလဲၤဆၢထၢၣ်ဘျဲညါန့ၣ် မ့ၢ်ယလဲၤကွၢ်စၢၤ, ယဘၣ်လဲၤကွၢ်စၢၤတလၢ ယလဲၤကွၢ်စၢၤဝဲဝဲနံၤခဲကဲဝဲ, အဝဲဆိကမိၣ်လၢအပၢ်, ဆိကမိၣ်လၢအပၢ်ဖဲပဟံၣ်မဲာ်ညါန့ၣ် ဖဲပှၤဟဲဖျးဝဲဒၣ်လိၤ, အပၢ်ဒုးမၤဒၣ်ဖဲဟံၣ်မဲာ်ညါသဲးကဲယဲနီၤ. အတသးပ့ၤနီၣ်ဝဲဒံးဘၣ်ခဲအံၤန့ၣ်, တလၢယဟဲဟံးကွၢ်ဒံးနီၤ ယဟဲဟံးကွၢ်ဘၣ်, အဝဲနံၤခဲကဲဝဲယက့ၤကိးယဲန့ၣ်, ဘၣ်လၢပှၤဒၣ်, ထါလါဖိ ထါလါဖိန့ၣ် စဲးသးဒ်အီၤ, ဘၣ်ဒီးမတဂၤလၢသုကွၢ်ပယီၤစးဒ်အီၤအံၤ, နကွၢ်, ဝ့ၢ်ကလီၤတဲာ် နကွၢ်ထါလါဖိဟဲဟးလၢယၤယၤအိၣ် နကွၢ်မုၢ်လီၤနုာ်ဘၣ်, ထါလါအံၤ, ဖိဒၣ်နကလီၤတဲာ်နီၤ ဖိဒၣ်နီၤ နဟဲဟးမုာ်အဖိဒၣ်, ထါလါလါအံၤ, ထါလါလါအံၤ, နဟဲဟးမုာ်အီၤ, နဟဲဟးမုာ်န့ၣ်, နကလီၤတဲာ်ဖိသဒါ, အီယဲ အီယဲ နီၢ်နီၢ် ဒ့ဒ့ဖိအီယဲ နီၢ်ဒၣ်, အီက့ၤ အီက့ၤ, နက့ၤကၠီပယၤ နဆ့ကၤညၣ်ခါ, နက့ၤကၠီန့ၣ်, အညၣ်ဂ့ၤဝဲ အညၣ်မုာ် အညၣ်ယိၤ, အညၣ်ကပၢၤနီၤ. အညၣ်ဂ့ၤလီၤ. ဖိသဒါနကလီၤတဲာ်နီၤ ထါလါလါ, ဘၣ်လၢဖိဒၣ်, ဘၣ်လီၤ တၢ်ဒိးန့ၣ်, အီ တၢ်ဒိးလဲၤလဲၤနီၤဖိဒၣ်နီၤ နကွၢ်ဂ့ၤအီၤဖိဒၣ်, အဲ ထါလါလါ အဲ ထါလါလါ အဲ နကလီၤတဲာ်မုၢ်ဂၤဒၣ်, တိၢ်တိၢ်မနုၤလဲၣ်, တိၢ်တိၢ်မနုၤလဲၣ် အဲ ကလီၤတဲာ် ดูยังไงดูไม่เหมาะสักที ดู น่ารักมากเลย หน้าเหมือนพ่อหมดเลย ใช่ အမဲာ်သၣ်ဘၣ်ဒီးအပၢ်လၢကၠီ အမိၢ်ဒူသီၣ်ထီၣ်ပယၤဒီး ဆ့ကၤအလွဲၢ်တခါလီၤ ဘၣ်ဒီးဝဲအပၢ်လၢကၠီဘျီ, အခိၣ်ဖျီၣ်တဖျၢၣ်ဒီး ဘၣ်ဒီးဒီးအပၢ်လၢကၠီဘျီမး အဲ ဖိသဒါ, မ့ၢ်ဧါ. အညညၣ်ဖိဒၣ်, ညညၣ်ဝံၤဧါဖိဒၣ်, ညညၣ်ဝံၤဧါ ထါလါလါ, ထါလါလါ. အီ အပၢ်ဟဲလီၤဘှဲၣ်စၢၤအီၤညၣ်မ့ၢ်ဝဲနီၤ. ကလဲၤကွၢ်ကၠူၣ်ဝဲ, ကွၢ်လီၤဂာ်တလီၤဂာ် သုကွၢ်ပယၤဝဲတထံၣ်ကဲလီၤ. အနၢမူဘၣ်ဖိဒၣ်, အတနၢမူဘၣ်ဖိဒၣ်, အဖီ အဖီတမ့ၢ်ဖီနီၢ်ကီၢ်ဘၣ်ဖိဒၣ်, နကလီၤတဲာ် ထါလါလါ. No no ပှၢ်သ့မး no no တဲနီၤ, အီ ကပာ်က့ၤဝဲ. နကွၢ်, ဟဲဖိသဒါ နကလီၤတဲာ်လၢချၢ, နကလီၤတဲာ်လၢချၢ, နကလီၤတဲာ် ယသးခံလီၤ, ဆါလီၤဘံၣ် နကလီၤတဲာ်လၢချၢ မုၢ်ဂၤဒဲးလၢန့ၣ် ယဖိဒိၣ်တဂၤန့ၣ်သ့ၣ် တဂၤယလီၤတပြဲဘၣ်, န့ၣ် စီၤဘဲဖီတၢ်လၢမုၢ်မုၢ်လၢန့ၣ် ဝဲမုၢ်, န့ၣ်ယၤန့ၣ် န့ၣ်ဒိၣ်ဒၣ်အမိၢ်, အလီၤဂာ်လၢယဖိသၣ်ခွါန့ၣ်ဧါ. မုၢ်မုၢ် မုၢ်မုၢ် စီၤဘဲဖီတၢ်လၢန့ၣ်, မုၢ်မး နကွၢ်န့ၣ် လၢတၢ်မုၢ်လီၤနုာ်ပယၤ နကွၢ်ဒ်အီၤ, မုၢ်လီၤနုာ်, တၢ်ဒီးတၢ်လၢ်ဒီးမုၢ်လီၤနုာ်ပယၤန့ၣ်. မုာ်ဧါဖိဒါ, ဟဲဟးန့ၣ်မနုၤလဲၣ်ဖိဒါ, ต้นคริสต์มาสန့ၣ်မ့ၢ် ဖိဒါ ယလဲၤပှ့ၤန့ၢ်နၤန့ၣ်. ဟဲ နသုတဲမတၤဒုလဲၣ်, နင်တို့ဘာစကားပြောလဲ, နင်တို့ပြောကြည့်. ဟဲ ယဖိကလီၤတဲာ်, ယဖိကလီၤတဲာ်. ဟဲ ဆါလၢလၢ နကမၤန့ၣ် အီယယမၤနၤတဖျၢၣ်အံၤ, အိၣ်ဒီးတၢ်, အအံၤ, အဆံအံၤအံၤ, ဘၣ်တဲယၤလဲၣ်, ဘၣ်လဲၣ်, အဘၣ်လဲၣ်ဖိဒါ, အဘူၣ်ဝဲလဲၣ်တဲဝဲ, နမၤတဖျၢၣ်ယၤ, အိၣ်ဒီးတၢ်သုဖိဒါမၤဟဲဟဲ, နမၤလၢဆံဆံဘၣ်လံ, နအဲၣ်အီၤန့ၣ် အဆံဆံဆံဝံတံၢ်, ပှၤတမှံၤအီၣ်ဘၣ် PK နီၤ, နသုမ့ၢ်ဟဲထံၣ်လိာ်သးလၢကၠီခုၣ်န့ၣ်, ယဘၣ်သးကဲပှၤတမှံၤတဂၤယဲန့ၣ် ပှၤတမှံၤဟဲအီၣ် PK ဒုးထံၣ်ဧါ. ပကသူၣ်လီၤအါထီၣ်ဖီ, လီၤအဲၣ်လီၤအဲၣ်ဒီပုၢ်ဝဲၢ်သ့ၣ်နီၤ, ပှၤမ့ၢ်ဟဲဟးဒီး, ပှၤကထံၣ်ဘၣ်ဖီ လီၤအဲၣ်လီၤအဲၣ်, န့ၣ်, န့ၣ်, ဖီ, ကၢ်လီၤသုတဲလိာ်သး, အတၢ်လၢပကပာ်ကျဲနီၤ ကၠီခုၣ်, ပကပာ်ကျဲလဲၣ်ဖဲန့ၣ်, ကျဲတဘိ. နတဲအီၤတၢ်ဆၢထံအီၤဒီးမူလီၤ. အဘၣ်လၢဖိဒၣ်, ဟါ, အဘၣ်လၢဖိဒၣ်, တၢ်လၢ် တၢ်လၢ်ဖိဒၣ် တၢ်လီၢ် တၢ်လီၢ်, နဟဲဟးမုာ်ဧါဖိဒၣ်, လၢညါနဟဲလၢမတၤတဂၤလီၤ မ့ၢ်ယါဖဲအံၤ, နဟဲလၢမတၤတဂၤလီၤ, လၢညါနဟဲဖးဖဲ နဟဲလၢမတၤတဂၤလဲၣ်, ဟဲဟးလၢမတၤတဂၤလဲၣ်ဖိဒၣ်, မတၤဟဲဂုာ်နၤလဲၣ်, အနပၢ်, မ့ၢ်လဲၤထရလါလါ, နသုယိယၤခံဂၤခံဂၤဒုးဖိသဒါဝဲ, လဲၤလဲၤလဲၤဖျီ, လဲၤဖျီ, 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 နဂံၢ်ယၤဖျီ, အီတၢ်တၢ်န့ၣ် အီန့ၣ် အီန့ၣ် သဘာဝ အဆံၣ်ဆံၣ်, ဖဲကဲး, အဆံၣ် အဆံၣ်လီၤ, လံလံလဲၤဖျီ, လဲၤတဂၤ, မုၢ်, တၢ်ခါအီန့ၣ်လံနီၤ, တကွံသး တၢ်, နအုၣ်လံဧါ. တၢ်တၢ်တၢ်, တၢ်အဲၣ်နၤ လံလံ, လံလံ, အိၣ်လၢလါစ့ဖိ homestay နီၤ ကိးဂၤဒဲး ဟဲဟးန့ၣ်နီၤ ဟါလီၤခီ, ဆ့လိအိၣ် ဘီလိအိၣ် ဆီဆူၣ်အိၣ် မ့ၤအိၣ် လၢန့ၣ် ဂဲၤတံၢ်ဖးလဲၢ်. အီၣ်န့ၣ် အီၣ်န့ၣ်, အီၣ်န့ၣ်, ယတူၢ်လီၤ, ယတူၢ်ဝဲအီၣ်န့ၣ်, ကဲလဲၣ်. နဖိလံဧါ, နဖိညါဝၤလဲၣ်, ညါဝၤလဲၣ်. လၢန့ၣ်, အိၣ်ယၤလၢန့ၣ်, လဲၤလံ, လဲၤလံ, လဲၤလၢယၤဂ့ၤန့ၣ်. ဘၣ်ထီထီ လံလံထီလံ, ထီဘူးဧါ. แฟน อันนี้ต้นหมากใช่ไหม สวย ယူၤ coffee ခံထူၣ်မး, ကၠီ နဒ့မုၣ်တဂၤပှၤ, ကၠီ, နဒ့မုၣ်တဂၤ အ့န့ၢ်တၢ်ဆူၣ်ယၤ, မ့ၢ်မ့ၢ်မ့ၢ်လဲၣ်, ကၠီထံလၢတခါန့ၣ်ဘၣ်ဝဲ, ဘၣ်ဂီၢ်ဝဲ, အီၣ်တၢ်နုၢ်ထံခံကီလံဒီး နတၢ်, နတၢ်, နအါလၢလီၤတကိး. နတဲကၠီအံၤန့ၣ်, ယကၠီသးဆံးနီၤ, ကၠီနီၤ. ပှၤဂ့ၤတံၢ်, ယတၢ်အဲၣ်တီပှဲၤတၢ်ဂ့ၤတံၢ်ဒီး, ลูกพี่ วันนี้ใช่ไหม ผมตั้งใจตามใจแฟนใช่ไหม ครับ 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 ทุกอย่าง เช็คบิลมาทีนี่ เหงื่อแตก เหงื่อแตก ตามใจแฟนเนี่ย เช็คบิลมาทีเหงื่อแตก တဘၣ်တိၢ်ခိၣ်, ဟဲဆ့ၣ်နီၤအိၣ်ဘှံးလံနီၤ လံလံမုာ်လံ, လံလံမုာ်မုာ်လဲၣ်, မုာ်ညါ လီၤအဲၣ်တံၢ်မုာ်တံၢ်လီၤလံလံနီၤ ဖီကၠူဖီကၠူ တရူးကၠူတရူးကၠူ, ယ့ လဲၤလဲၤ, တၢ်ဟဲအီၣ်ဂ့ၤဖိဒါနၤ, ဟဲ, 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 သ့မ့ၢ်ဘၣ်, โซดา, เป็นโซดาสิงห์ ไปนะ เดี๋ยวฉันจะไปขุดนี่ ဖိသၣ်ခွါကလဲၤမၤစၢၤပှၤညီအံၤ ထံၣ်အစုဘၣ်အနီၢ်စဲးဒံးဘၣ်, အဝဲမၤဘၣ်အီၤဒၣ်ဝဲ, ပှၤလၢန့ၣ် ဒီပုၢ်ဝဲၢ်သ့ၣ်နီၤအံၤနီၤ နသုမ့ၢ်ဟးဒီး, အဒိၣ်တၢ်ဂ့ၤထီၣ်လံ homestay နီၤ. တၢ်ဂ့ၤတၢ်ဝါဒီးကထီၣ်ထီၣ်လီၤ. တၢ်အံၤလီၤ. ဘၣ်လဲၣ်ဖိဒါ, နတဲမနုၤလဲၣ်ဖိဒါ, ဒုးတၢ်ယၤကလိသီၣ်, ထါလါလါမ့ၢ်ဟဲလၢဆ့ၣ်နီၤတၢ်ခါန့ၣ်, စံၣ်ညါနကွၢ်ဒ် ထါလါလါစံၣ်ညါန့ၣ် လီၤဘီလီၤဘံၣ်ဘံၣ်, ဆံလီၤဘီဘံၣ် ပှၤခွဲးလီၤခိၣ်သၣ်ခံဒ်ဘၣ်ဒီးပှၤပၢ်တဂၤဃီ, အိၣ်ခိးကွၢ်လၢဒိၣ်ထီၣ်ကီးနီၤ ဒီပုၢ်ဝဲၢ်သ့ၣ်, စံၣ်ဒၣ်ညါန့ၣ်နကွၢ်အံၤ, လဲၤဆ့ၣ်နီၤလၢန့ၣ်နကွၢ်ဒ်